နၣ်မ့ၢ်ထံမ့ၢ်ဆးမး, ခီပညီန့ၣ် အကဲသးဝဲယကတဲလီၤတၢ်တဟါညါအံၤန့ၣ် ပနၢ်ဟူတၢ်ဒီး ပသးထီၣ်လိာ်သးဒ်န့ၣ် အခီပညီဖျၢၣ်မး ယဆၢမုၢ်လၢ်လၢခီပညီသုကထၢန့ၢ်ယၤအသၣ်ဖျၢၣ် ကနၣ်ထံကနၣ်ဆးအံၤတၢ်နီၤ. အဝဲဒီး တနံၤညါအံၤန့ၣ် ကနၣ်လၢပအိၣ်အံၤန့ၣ် အကဲဝဲဒၣ် မုၢ်ယဲၢ်နံၤဟါခီ အဃိန့ၣ်န့ၣ် အဝဲဒၣ်ယဆၢလၢမုာ်ဧၢ, နထီန့ၢ်ယၤအမုၢ်နံၤတစဲးဖိ, ယသးပ့ၤနီၣ်ကွၢ်အမုၢ်နံၤလံ. အဃိန့ၣ်န့ၣ် အဝဲ တနံၤညါလၢပအိၣ်ကဲဝဲဒၣ် မုၢ်ယဲၢ်နံၤဟါခီ, အဃိန့ၣ်န့ၣ် 28 သီ, လါကၠီၤလဲၤ 28 သီတနံၤညါအံၤနီၤ, 28 သီ, ယကတဲလီၤတၢ်တဟါညါအံၤန့ၣ် ကဘၣ်ပှၤကညီတဂၤခံဂၤနီၤ, ကဘၣ်ပှၤကညီတဂၤခံဂၤအဃိန့ၣ်န့ၣ် ကနၣ်မ့ၢ်ထံမ့ၢ်ဆး, ဘၣ်မနုၤလဲၣ် ပအိၣ်တၢ်အံၤ အနံၣ်အလါယံာ်လံ, ပလဲၤတၢ်အံၤ အနံၣ်အလါယံာ်လံအဃိသတးဒီး တၢ်ကျါအံၤမး ပမ့ၢ်တတဲဘၣ်န့ၣ် ပလဲၤတတုၤက့ၤတတုၤနီတပူၤလၢၤဘၣ်, ပကဘၣ်မၤ, ပကဘၣ်မၤ ကနၣ်အံၤတၢ်မ့ၢ်ထံမ့ၢ်ဆး, အဝဲဒၣ်စီၤရါရါဂၤန့ၣ် ကပာ်ယဲနီၤ, ယကတဲလီၤတၢ်အံၤန့ၣ် စီၤရါရါကပာ်ယဲ, ပဒိၣ်အဲၣ်နၤနီၤ, ယတကိးပဒိၣ်ဘၣ်နီၤ, အဲၣ်နၤ, ကၠီၤအဲၣ်နၤ, လၢန့ၣ်ဂၤန့ၣ် တမ့ၢ်စီၤဘၣ်နီၤ, ကၠီၤရါရါ, အဝဲနာ်က့န့ၣ် ကၠီၤအဲၣ်နၤ, အတမ့ၢ်ပဒိၣ်ဘၣ်. မ့မ့ၢ်ပဒိၣ်န့ၣ် ယကတဲပၠးသု တၢ်လၢပဒိၣ်န့ၣ် အတဘၣ်တဲတၢ်ဒ်အံၤဘၣ်. အဃိန့ၣ် ကၠီၤအဲၣ်နၤ, ကၠီၤရါရါ, အဝဲကလဲၤဝဲဒ်န့ၣ်မး. ဝံၤလီၤလၢခံကတၢၢ်န့ၣ် ယကကိးထီၣ်ဒံးပှၤကညီအိၣ်လွံၢ်ဂၤဒံး, လွံၢ်ဂၤပၣ်ဃုာ်ဒီးကၠီၤရါရါန့ၣ်, အဝဲဒၣ်ပယူၢ်ထီၣ်န့ၣ် အဝဲသ့ၣ်အမံၤလၢသီလံမး ယန့ၣ်ဒ်ဧါ. အဃိန့ၣ် တဟါညါအံၤလၢယတဲလီၤတၢ်န့ၣ် အမ့ၢ်ဘၣ်ဘၣ်ဖုးပှၤခိၣ်သၣ်ဃံတဂၤလၢ်လၢ်, သုတဘၣ်သးထီၣ်ယၤတဂ့ၤ, သုတဘၣ်ပာ်ဒ့ၣ်ပာ်ကမၣ်ယၤတဂ့ၤ, က့ၤကွၢ်လီၤလၢသုမၤတၢ်န့ၣ် ဘၣ်ဧါတဘၣ်ဧါ, က့ၤအီၣ်နီၤခဲဖးက့ၤလၢသုတၢ်တဲဖီခိၣ်ဒီး သုတၢ်အိၣ်မူဖီခိၣ်. အဃိန့ၣ် ယဆၢမုၢ်လၢ်လၢသမုၣ်သကိးသ့ၣ်တဖၣ် ဖျိးဖိစးဖိ, ယအဲၣ်ဒိးတဲဝဲသးလၢပိာ်ယဲ ဘၣ်ဆၣ်နာ် ယတၢ်အီၤမ့ၢ်ထီဘၣ်ဖုးန့ၣ် ယဘၣ်ယိၣ်လၢပိာ်န့ၣ် ယတဲကတကျိၤခံဘၣ်, ယကတဲဆိခါအံၤပိာ်တစဲးဖိ, စမီဘီယီၣ်စဲးတရံးထီထီၣ်ဘါလၢ် ဟးကမျၢၢ် မိၢ်ဖးထီၣ်ဖိထီၣ်ဝဲၤကွာ်ဒံးလီၤစဲးန့ၣ်, ယမၤချၢလီၤဆၢခါယိာ်နီၤ, ယအီသးဝဲ ယမၤချၢလၢဖျိးစ့လးနီၣ်သ့, အမၤထီၣ်တလၢအခိၣ်ကၠိနီၤ ဘၣ်ဒိၣ်သ့ ယချၢလၢဖျိး လၢန့ၣ်လၢၤဝဲအခိၣ်ကၠိနီၤ ယမၤချၢလၢစၢ်လီၤ, လးနီၣ်သ့ သုဆိၣ်နါအ့လၢသ့ဘၣ်ခီၣ်နီၤ အီကၠးကဒါဖျိးလၢဆီဝဲန့ၣ်, ဟဲကဲထီၣ်ဖျိးနီၤ ဖျိးဒီးစၢ်နီၤ, အကဲဝဲဒၣ် စဲးကပၠးယီၢ်ယီၢ်ဖိလီၤ ယီၢ်ထီလီၤ လၢဘၣ်နီတမံၤဘၣ်, လၢမဲာ်ခိၣ်လၢ်လၢမဲာ် ပယီၤဝဲနီၤ ဖျိးဒီးစၢ်နီၤ အယီၢ်ထီလီၤ. အခိၣ်ကၠိနီၤ ယအီယၣ်ဘၣ်န့ၣ်သ့လၢ ယမၤချၢလၢစၢ်လီၤ မၤထီၣ်လၢကဲအခိၣ်ကၠိနီၤ ယလဲၤချၢလၢဖျိးလီၤဆီဆီဝဲန့ၣ်ဂၤ, အီစီလီၤစၢ်ဝဲသုကိးဂၤဒဲးယၤန့ၣ် ဖျိးနီၤ ဖျိးစၢ်ကိးဂၤဒဲးန့ၣ်, အဃိန့ၣ် ယအဲၣ်ဒိးတဲလၢပိာ်ယဲ ဘၣ်ဆၣ်နာ် ယတၢ်အီၤမ့ၢ်ထီန့ၣ် ယတဲလၢပိာ်ကတချုးလၢၤဘၣ်အဃိန့ၣ်, ယတဲနၢ်ပၢၢ်ယပုၢ်ယဝဲၢ်ဒ်န့ၣ် ပစဲးဖိဘၣ်လံ. အဃိန့ၣ်ခဲန့ၣ် ယကစးထီၣ်ဆိဝဲဒၣ်လၢကၠီၤရါရါန့ၣ် တစဲးဖိ ကၠီၤရါရါဝံၤလီၤကလဲၤဝဲတဆီဆီမး ဝံၤမး ယကက့ၤပာ်ဖှိၣ်အံၤတၢ်ဂ့ၢ်တၢ်ကျိၤမးယန့ၣ်နီၤ. အဝဲကၠီၤရါရါတဂၤန့ၣ် ယအဲၣ်ဒိးတဲဒ်တစဲးအခိၣ်တီန့ၣ်နီၤ ဒ်အဝဲ ယုၢ်လီၤအသး အဝဲကဲဝဲဒၣ်န့ၣ် ဆၣ်သၢဖျၢၣ်ညါ မ့ၢ်ဧါ. ယကတဲရှဲမး ခီမ့ၢ်တမ့ၢ်ဘၣ်န့ၣ် တၢ်ကျါအံၤအတရှဲဘၣ် ယကတဲပၠးသု. အဝဲန့ၣ် ကၠီၤရါရါန့ၣ် အဝဲ ဒီပုၢ်ဒီဝဲၢ်အူသးစူၤ ကိးယၤဖိတဂ့ၤနီၤ ဖိဝဲတဖျၢၣ်ဝံသးစူၤလီၤ အဃိကလဲၤ အဝဲဒ့ခံအီၣ်ဃီသးခဲကီးနီၤ. အဝဲကၠီၤရါရါတဂၤန့ၣ် အတဲလီၤသးအကဲဝဲဒၣ်ဖ့ၣ်စါ သးကဲဖ့ၣ်စါန့ၣ် သးကဲဆၣ်သၢဖျၢၣ်တဲဝဲဒၣ်, မ့ၢ်ဧါ. တၢ်လၢဖ့ၣ်စါန့ၣ် ကၠီၤမါကၠီၤကတဲပၠးနၤ တၢ်လၢဖ့ၣ်စါန့ၣ် ကၠီၤမါကၠီၤကၠီၤအံၤန့ၣ် အဝဲပကတဲဒ်လဲၣ် အဝဲ လၢညါန့ၣ် ပတဲလိာ်သးဝံၤလံ, တၢ်လၢယၤယကစၢ်တဲလိာ်သးလီၤ, တမ့ၢ်ပှၤတဲယၤနီတဂၤဘၣ်, ယတကျၢၤယတခီနီတမံၤဘၣ်, ယတွံၢ်ယတိာ်နါယတအိၣ်နီတမံၤဘၣ်, ဘၣ်ဆၣ်နာ်က့လၢညါန့ၣ် ဟးစံၣ်ပီဝဲခံယဲယဲန့ၣ်တၢ်လီၤ, တမ့ၢ်တွံၢ်ကၠိဖံးတၢ်မၤတၢ်လဲၤထီၣ်လဲၤထီတအိၣ်နီတမံၤဘၣ်ယၤန့ၣ်နီၤ, ယကတဲပၠးနၤ, ဘၣ်ဆၣ်နာ်က့လၢစံၣ်ပီဝဲခံဒီး တကၠိတလီၢ်န့ၣ်န့ၣ် အဝဲသ့ၣ်ညါဒၣ်ယဲတကဲးတမှဲၤယဲန့ၣ်တၢ်လီၤ. အဃိန့ၣ် ကၠီၤရါရါတဂၤန့ၣ် အတဲလိာ်သးအကဲဖ့ၣ်စါ တၢ်လၢဖ့ၣ်စါဆၣ်သၢဖျၢၣ်န့ၣ် နမ့ၢ်က့ၤကွၢ်န့ၣ် အမူဒါဖးဒိၣ်ညါ ဖးထီညါ, ယကတဲပၠးသုခဲခါအံၤန့ၣ်နီၤ, ယကတဲရှဲပၠးက့ၤသုတနီၤ, နကဲဖ့ၣ်ဆါတဂၤ, နကဲဆၣ်သၢဖျၢၣ် ဝံၤဘျီဒုန့ၣ် ယကတဲလၢအဖုၣ်လီၤ, ယမ့ၢ်တဲလၢ senior ဒုကထီအဃိန့ၣ် ယကတဲဆိဆိယဲန့ၣ်လီၤမးနီၤ. အဃိန့ၣ် အကဲလီၤသးဆၣ်သၢဖျၢၣ်, အကဲဖ့ၣ်ဆါတဂၤ, သးဃုသ့ၣ်ညါ သးဟးဃုလ့ၣ်လၤဒၣ်အံၤ န့ၢ်တဘျုးလါတဘျုး လၢအနံၣ်တဲဝဲဒၣ်, ဒ်အတဲလီၤဝဲအသိး အကဲဖ့ၣ်ဆါတဂၤ, မ့ၢ်ဧါ. တၢ်လၢနဃု နကဲပှၤကညီတဂၤ နကဲဖ့ၣ်ဆါ, နဃု နပာ်လီၤသး နဃုသ့ၣ်ညါတၢ်န့ၣ် နကဘၣ်ဃုသ့ၣ်ညါလၢပယီၤတၢ်ဖံးတၢ်မၤသ့နၤ, နကဘၣ်လဲၤဃုသ့ၣ်ညါဖဲလဲၣ် ယကတဲပၠးနၤ, နကဘၣ်လဲၤဃုသ့ၣ်ညါလၢဝ့ၢ်တကူၣ် လၢယၤကိာ် လၢမါတလ့ လၢနေပြည်တော် လၢမော်လမြိုင် လၢဖၣ်အၣ်, နကဘၣ်ဃုသ့ၣ်ညါဝဲ ပယီၤမၤတၢ်ဒ်လဲၣ် ပယီၤအံၤတနံၣ်တလါန့ၣ် အထုးထီၣ်တၢ်သိၣ်တၢ်သီဒ်လဲၣ်, အမၤတၢ်ဒ်လဲၣ်, ခါခါအံၤနနၢ်ဟူလံမ့ၢ်ယၤအံၤ အထုးထီၣ်စ့ 20000 ဒၣ်လံ. နကဘၣ်ဃုသ့ၣ်ညါတၢ်တခါန့ၣ်န့ၣ်, နကဲပှၤကညီအဖ့ၣ်ဆါတဂၤ, နကဃုသ့ၣ်ညါတၢ်န့ၣ်, နဘၣ်လဲၤဃုသ့ၣ်ညါဝဲလၢကီၢ်ပယီၤပူၤ, လၢဒုၣ်ဒါ တနံၣ်ညါအံၤ ဒုၣ်ဒါကမၤတၢ်ဒ်လဲၣ်, ဒုၣ်ဒါတၢ်လီၢ်န့ၣ် အါထီၣ်ပှဲၤတီၤ, ဒုၣ်ဒါဟးမၤသံပှၤကညီပှဲၤဂၤ, နကဘၣ်ဃုသ့ၣ်ညါတၢ်တကျါန့ၣ်, တၢ်လၢနကဲဖ့ၣ်ဆါန့ၣ်, ထောက်လှမ်းရေး န့ၣ်, တၢ်လၢ ထောက်လှမ်းရေး န့ၣ် ကဘၣ်ဃုသ့ၣ်ညါတၢ်န့ၣ်, ကဘၣ်လဲၤဃုသ့ၣ်ညါဝဲလၢကီၢ်ပယီၤအပူၤ, နမ့ၢ်ပှၤကညီ နဃုသ့ၣ်ညါတၢ် နကဘၣ်ဃုသ့ၣ်ညါပယီၤ, နဒုၣ်နဒါပယီၤ နဘၣ်ဃုသ့ၣ်ညါပယီၤ, နကဘၣ်ဃုသ့ၣ်ညါဝဲလၢ မော်လမြိုင် မါတလ့ ယၤကိာ် ဝ့ၢ်တကူၣ် တၢ်တကျါ နေပြည်တော် တၢ်တကျါ နကဘၣ်လဲၤဃုသ့ၣ်ညါဝဲ, နကဲပှၤကညီဖ့ၣ်ဆါတဂၤ နဃုသ့ၣ်ညါတၢ်လၢပှၤကညီအပူၤ နဆိကမိၣ်လီၤကွၢ်နသး, နဆိကမိၣ်လီၤကွၢ်နသး, ကၠီၤရါရါ, နဆိကမိၣ်လီၤကွၢ်, နကဲပှၤကညီ နဃုသ့ၣ်ညါက့ၤပှၤကညီအဂ့ၢ်အကျိၤ, အဃိန့ၣ် နမ့ၢ်မနုၤတဂၤလဲၣ်, နမ့ၢ်ဝဲပယီၤ ထောက်လှမ်းရေး, နတမ့ၢ်ပှၤကညီ ထောက်လှမ်းရေး ဘၣ်နၤအံၤန့ၣ်, သ့ၣ်ညါလီၤနသး နကၤထီၣ်ဒီးဆ့ကၤဆၣ်ခံဖျၢၣ်သၢဖျၢၣ် နတဲလီၤတၢ်န့ၣ် ယနၢ်ဟူ, လၢဆၣ်တပၣ်ဘၣ်န့ၣ် ယနၢ်ဟူ, နတဲဒၣ်နကလုာ်ကပၢၢ်ဒိၣ်မး, လီၤသးကညီၤဒိၣ်မး ကၠီၤရါရါ, ယတဲနၤ သးကညီၤဘၣ်နၤဒိၣ်မး, တဲလီၤတၢ်လၢတဂ့ၤ ဘၣ်လံ ယဃ့ဝံသးစူၤနၤ နတဘၣ်တဲလၢတၢ်ဒ်တဂ့ၤ, နတဲဒၣ်ထီၣ်ထီၣ်တထီၣ်ထီၣ်, ဟဲထီၣ်လၢယိၤတထံၣ်ထံၣ် မနုၤဒုတထံၣ်ထံၣ်, ဝံၤလီၤဒု နတဲလီၤဒၣ်နပျး နလ့ၣ်ဘၣ်ဒီးနဖဲတဘိ, လၢနကပၤထံး နဟံးထီၣ်ကွၢ်ဒီးလ့ၣ်တဘ့ၣ်, နတဲဝဲဒၣ်ပှၤဒိၣ်ပှၤထီဖဲအမံၤပၣ်တဘျုးဂၤ, နတဲ တၢ်လၢယမၤတၢ်အံၤန့ၣ် နတဲဒ်လဲၣ်, စ့ယ့ၣ်ဝ့ၤလီၤ နမၤတၢ်အံၤအသူၣ်အသၣ်အိၣ်လီၤ နတဲဝဲ, မနုၤတဂၤလီၤန့ၣ်အမံၤ, ကိးပျးဝဲသ့ မနုၤတဂၤလီၤအမံၤ ပှၤထုးအီၤဒ်နၤလ့ၣ်တဘ့ၣ်န့ၣ် နတဲဒၣ်ပၢ, နတဲဒၣ်သ့, နသ့နဘၣ်, မနုၤတဂၤလီၤ. ပှၤဒိၣ်ပှၤထီကျါန့ၣ် မံၤနတကိးထီၣ်လဲၣ် နဘၣ်ကိးထီၣ် ကၠီတဲ, ကိးထီၣ်, အါနၢ်ပှၤတဂ့ၤ, ပကဲထံဖိကီၢ်ဖိလီၤ နကဲသုးမ့ၢ်ယၤ, OK, အါနၢ်ပှၤတဂ့ၤ ကိးထီၣ်ပျးဒ်ပှၤ, မနုၤတဂၤလဲၣ် အဒိၣ်အထီန့ၣ်, မ့ၢ်ယၤ, ပအဲၣ်ဒိးနၢ်ဟူဘၣ်သးယ့ၤ ကိးထီၣ်ပျးန့ၢ်ပှၤ, နကဲပှၤကညီဖ့ၣ်ဆါတဂၤ နဃုသ့ၣ်ညါတၢ်လၢပှၤကညီအကိာ်ပူၤလီၤ အခီပညီတအိၣ်ဝဲ, ပှၤကညီ ထောက်လှမ်းရေး ဘၣ်လဲၤဃုသ့ၣ်ညါ ထောက်လှမ်းရေး, ထောက်လှမ်းရေး စံးဒၣ်န့ၣ် နနၢ်ပၢၢ်ယၤတၢ်အံၤ, ဟါ, ကၠီရါ နနၢ်ပၢၢ်ဧါ ထောက်လှမ်းရေး န့ၣ်စံးဒၣ်န့ၣ်, ထောက်လှမ်းရေး စံးဒၣ်န့ၣ် တၢ်လၢဘၣ်ဟးထောက်လှမ်းတၢ် နဘၣ်ဟးထောက်လှမ်းတၢ်မနုၤ, ယကဲပှၤကညီ နထောက်လှမ်းဒီးပှၤကညီန့ၣ် အဘျုးအိၣ်မနုၤလီၤ. ယကွၢ်လီၤလၢနတဲလီၤတၢ်န့ၣ်, ဒီးယထံၣ်ဘၣ်ဒီးနဂီၤန့ၣ် နဟးရ့လၢသ့ၣ်ခီၣ်ထံးဝၣ်ခီၣ်ထံးန့ၣ်န့ၣ်, နပိာ်စၢ်န့ၣ် လီၤဂာ်လၢနတဲလီၤတၢ်န့ၣ် နအီတၢ်မူၤတၢ်ဘှီးနၤအံၤ, တမ့ၢ်ပှၤလၢအပိာ်ကျိၤဘၣ် ယသ့ၣ်ညါ, ယကွၢ်နၤတဘျီယသ့ၣ်ညါလီၤ. နတဲတၢ်န့ၣ် နမ့ၢ်မၤသးခဲဆီခဲဆီ ဖျါဆံးဖျါကၠီၣ်, နဝဲအံၤ ကသံၣ်ကသ့ၣ်အကစၢ်လီၤ, ယါမါကစၢ်လီၤနၤအံၤ, ပကွၢ်ပသ့ၣ်ညါတဘျီဃီလီၤ. အဃိန့ၣ် နန့ၢ်ထီၣ်ဆၣ်ခံဖျၢၣ်သၢဖျၢၣ်, နဆၣ်ခံဖျၢၣ်သၢဖျၢၣ်ဃုဖျၢၣ်အံၤ ပှၤဖျိးနၤဝံၤလံမ့ၢ်ယါ, အအိၣ်ဒံးအဆၣ်ကျါအံၤ, ထောက်လှမ်းရေး, ကၠီၤရါရါ ထောက်လှမ်းရေး, ဃုသ့ၣ်ညါက့ၤတၢ်လၢပှၤကညီအကျါ, OK, ထောက်လှမ်းရေး စံးဒၣ် နဘၣ်ဃုသ့ၣ်ညါပယီၤအဂ့ၢ်အကျိၤ, ပယီၤတၢ်ယ့ကဟဲထီၣ်ပှဲၤယ့ တၢ်မၤကဟဲပှဲၤမၤ, တနံၣ်ညါအံၤ မ့ၢ်ယါလီၤဟီလဲၣ် ဖံးတၢ်မၤတၢ် ဘၣ်ဃုသ့ၣ်ညါလၢန့ၣ်, နဃုသ့ၣ်ညါအံၤလၢပှၤကညီတဝၢပူၤဒီး ဝံၤလီၤဒုန့ၣ် နထုးထီၣ်ဝဲ ပှၤကညီတဝၢပူၤလီၤ နဒုးအ့ၣ်လိာ်သးတၢ်န့ၣ် ပှၤဒုးအ့ၣ်လိာ်သးလၢအဂၤတအိၣ်နီတဂၤဘၣ်, ပှၤလၢအဒုးအ့ၣ်လိာ်သးတၢ်န့ၣ် နၤလီၤ နဘၣ်သ့ၣ်ညါ, နသ့ၣ်ညါလီၤနသး ဒီးနတဲဒၣ်န့ၣ်မၤသး နကလုၢ်ထီထီတထီထီ, ဘူၣ်ဘူၣ်တဘူၣ်ဘူၣ် မဲာ်သၣ်ဆါဆါတဆါဆါ, ကၠီရါရါတလိၣ်တဲလီၤတၢ်လၢၤတဂ့ၤ, လီၤသးကညီၤဒိၣ်မး, ယထံၣ်လီၤနဂီၢ်န့ၣ် လီၤသးကညီၤဒိၣ်မး, ကၠီတဲပုၢ်ဒါ, အိၣ်ဘှံးအိၣ်သါက့ၤ, လၢထီၣ်လါယံၤအဖီခိၣ်န့ၣ်, ဝံၤလီၢ်ခံမံၤတမံၤ ချၢၣ်လွံၢ်ထူၣ်ဝးဒွဲၣ်အူထီၣ်ပှၤကညီကျါန့ၣ်န့ၣ်, အဝဲဒၣ်အသံဃုာ်ဒီးဖိသၣ်တနီၤ, အသံဃုာ်ဒီးပှၤသးပှၢ်တနီၤ ဒီးပိာ်မုၣ်တနီၤ ပိာ်ခွါတနီၤ ပှၤသံတပှဲၤဂၤလဲၣ်, ယတတဲဘၣ်နၤအဂၤလၢၤဘၣ်. အန့ၣ်နကဘၣ်လဲၤဃုသ့ၣ်ညါ တၢ်တခါန့ၣ် ကၠီရါရါ, နကဘၣ်လဲၤဃုသ့ၣ်ညါတၢ်န့ၣ် နမူဒါ, ထီၣ်လါယံၤအမူဒါ တၢ်တခါန့ၣ် ကဘၣ်လဲၤဃုသ့ၣ်ညါဝဲ, ယကတဲဘၣ်နၤနီၤ တၢ်တခါန့ၣ် ထီၣ်လါယံၤအမူဒါ, နကဘၣ်လဲၤဃုသ့ၣ်ညါ, ယကတဲဘၣ်နၤ နတလိၣ်ဟးက့ၤဃုသ့ၣ်ညါလၢပှၤကညီကဒဲကဒဲ, သုးခိၣ်အဲၣ်ကွံမၤတၢ်မနုၤလဲၣ်, ပှၤတဂၤမၤတၢ်မနုၤလဲၣ် နတလိၣ်ဃုသ့ၣ်ညါဘၣ် တၢ်တခါန့ၣ်န့ၣ် ယကတဲဘၣ်နၤနီၤ. အဃိန့ၣ်န့ၣ် ယကတဲဘၣ်နၤ နတလိၣ်နဃုသ့ၣ်ညါလၢပှၤကညီကဒဲကဒဲကျါဘၣ်. နကဲထီၣ်လါယံၤ နကဲဖ့ၣ်ဆါတဂၤ နဘၣ်ဃုသ့ၣ်ညါတၢ်လၢတၢ်ချၢ, တၢ်ကိးပူၤ နတလိၣ်ဃုသ့ၣ်ညါတဂၤ, နဃုသ့ၣ်ညါတၢ်ကိးပူၤလီၤ နဒုးပိာ်ဖးအီၤတၢ်ကိးပူၤန့ၣ် အခီပညီတအိၣ်ဘၣ်. ယကတဲဘၣ်နၤ ချၢၣ်လွံၢ်ထူၣ်ပှၤသံကျါန့ၣ် နကဘၣ်လဲၤဃုသ့ၣ်ညါန့ၣ် နမူဒါ, ဃုသ့ၣ်ညါမနၤမၤသံ, ပှၤမၤသံတၢ်တၢ်ဂ့ၢ်မနုၤမနုၤမတၤမတၤ နကဘၣ်ပာ်ဖျါထီၣ် နကဘၣ်အိးထီၣ်ဖျါထီၣ်ဖဲန့ၣ်, ခဲလၢာ်ခဲဆ့, စီၤရါရါလၢနၤတဂၤအဃိန့ၣ် ယကမၤပှဲၤလီၤခဲကိာ်ကထီတလၢ, ဝံၤလီၤယကလဲၤဒီးလၢကၠီအဲၣ်နၤတဂၤ, ကၠီအဲၣ်နၤ ဒီးဖျိမနုၤလဲၣ်, ဖျိစိမနုၤလဲၣ်, ဖျိစိဝ့ဒိၣ်ဧါ, မနုၤလဲၣ်, ဖျိစိဝ့, ဖျိစိဝ့တဂၤ နကွဲးထူဝ့အီၤဧါ, မၤမ့ၢ်ထံဆးကဲး, ဖျိစိဝ့န့ၣ် အကဲမနုၤဂၤလဲၣ် ကၠီအဲၣ်နၤ, တၢ်နကွဲးထူဝ့အီၤဧါ, မၤမ့ၢ်ထံဆးသု, သုလံၣ်သုလီလီၤ သုမံၤသုသၣ် သုဟးကွဲးဒွဲၣ်ဒွး, သုမၤမ့ၢ်လူၤမ့ၢ်ဃီကဲးသုနၤ, သုမၤတၢ်အံၤ, မၤမ့ၢ်ကနၤသုနၤ, လၢအံၤကၠီမါကၠီကတဲပၠးနၤ, ကၠီအဲၣ်နၤ သုးက့လွံၢ်ပူၤ သုးက့လွံၢ်အတၢ်ပၢပူၤန့ၣ် ယကတဲပၠးနၤ, နကၠီသံဟါကတဲပၠးနၤ, ကၠီမါကၠီကတဲပၠးနၤ, အဝဲယတတဲပၠးနၤလၢခံလၢညါလၢခံလၢပျၢၤတဲလၢၤဘၣ်, ယကတဲပၠးနၤဖဲမဟါတဟါအံၤလီၤ. ဒ်သိးစ့ၢ်ကီးကိး အဝဲဒၣ် casino အိၣ်ထီၣ် မနုၤမနုၤအိၣ်ထီၣ်ဒီးမ့ၢ်ဧါ, နဲနကသုးက့လွံၢ်ပူၤနာ်က့န့ၣ် casino အိၣ်ယံၤ, ခဲသဲယိာ်အိၣ်ယံၤ, ယကစးပၠးနၤ, ကၠီအဲၣ်နၤ, နတဲလီၤနသးဖဲန့ၣ် နမူဒါအိၣ်ဖးဒိၣ်ညါ, ကၠီအဲၣ်နၤ ယကတဲပၠးနၤ, နသုးက့လွံၢ်အပူၤန့ၣ် casino န့ၣ်အိၣ်ယံၤ, ခဲသဲယိာ်ဒီးအိၣ်ယံၤ, တၢ်တခါန့ၣ် ဝံသးစူၤတဲပၠးဘၣ်ပှၤမတၤဟဲဆီလီၤလဲၣ်, တဲပၠးဘၣ်ပှၤ ဝဲပကဲကမျၢၢ် တဲပၠးပှၤမ့ၢ်စ့ ပပှၤကညီကီၢ်သူလ့ၤ ပပှၤကညီကီၢ်သူလ့ၤ KNU အံၤ အိၣ်ထီၣ်တဘျုးနံၣ်လံနီၤ, ယတတဲပၠးနၤနံၣ်ဘၣ်. ပပှၤကညီလူလၢ်ထူသနူပူၤန့ၣ် တၢ်ကျါအံၤအိၣ်ထီၣ်သ့ဧါ, တၢ်ဘျၢသဲစးပူၤအိၣ်ဧါ, သုးက့တဘ့ၣ်လၢ်လၢ် ပကဆီလီၤဒီး casino ဒီးခဲသဲယိာ်န့ၣ် မ့ၢ်အအိၣ်ထီၣ်သးသ့ဧါ, မ့တမ့ၢ်ဘၣ် တၢ်ထုးထီၣ်လံာ်လဲၢ်မနၤ အအိၣ်အအိၣ်ဧါ တၢ်တခါန့ၣ် တဲပၠးပှၤ, တဲပၠးပှၤ, အခါအံၤလၢနကသုးက့ပူၤန့ၣ် အအိၣ်မး, အအိၣ်, ကၠီအဲၣ်နၤ, အအိၣ်, နတလိၣ်လၢနတဲဂ့ၤတဲဝါလီၤနသး နတဲဒၣ်လၢ အဝဲပှၤအဲၣ်ဒိးပျူနၤမတၤလၢကွဲၤကလုာ်ပူၤဂ့ၤမတၤ နတဲဒၣ် တလိၣ်နတဲဂ့ၤလီၤနသးဘၣ် ကၠီအဲၣ်နၤဧၢ, တၢ်တခါအံၤန့ၣ် ဒ်သိးပဝဲဒၣ်ပကဲပှၤဖိသၣ်အံၤ ပတဲဒၣ်မ့ၢ်ကမၣ်န့ၣ် ပှၤခွံးလိာ်ပှၤသ့ဒံးနီၤ, ဒ်သိးနသုသ့ၣ်တဖၣ်န့ၣ်န့ၣ် သုတဲဒၣ်မ့ၢ်ကမၣ်န့ၣ် သုကဘၣ်ဖြေရှင်းက့ၤကီး ယကတဲပၠးနၤ နသုးက့လွံၢ်ပူၤန့ၣ် တၢ်တကျးန့ၣ်အိၣ် ပှၤထံၣ်ဒီးပှၤသ့ၣ်ညါ, အန့ၣ်မနၤဟဲပာ်လီၤန့ၢ်နၤလဲၣ်. အဃိ ယကနၤနၤ နဘၣ်တဲပၠးယၤအီၤ, တဂၤတဖျၢၣ်က့ၤ နၤဒီးယၤတဲဒၣ်သ့ တဘၣ်နီတမံၤဘၣ်. ယဆိကမိၣ်ပှၤမ့ၢ်တဟဲပာ်လီၤန့ၢ်နၤနီတဂၤဘၣ်ဒီး အဟဲအိၣ်ထီၣ်တသ့ဘၣ် တၢ်တခါန့ၣ်န့ၣ်, အဟဲထီၣ်လံနီၤန့ၣ် ယတဲဒၣ်န့ၣ် ဖျါလံနီၤန့ၣ် ရှဲရှဲဖိလီၤ. ခဲကီးနကတဲလၢ က ယတသ့ၣ်ညါဘၣ်, ယနၢ်တပၢၢ်ဘၣ်, ယဒွးတဘၣ်ဘၣ်, ဒ်သိး Roger Khin တဲတၢ်လၢညါတဘျီ နနီၣ်ဘၣ်ဒံးဧါ. ပှၤကိးလဲၤအိၣ်ဖှိၣ်အီၤ တဲဝဲသးလဲၤ တဲဝဲဒၣ်, သးလဲၤလီၤသးနၢ်တပၢၢ်တၢ်နီတမံၤဘၣ် နထံၣ်ဧါ အတဲဝဲန့ၣ်, သးကွၢ်လီၤလၢ signboard ပူၤ အိၣ်လၢကီၢ်သူလ့ၤတခါ တဲဝဲဒၣ်, အိၣ်လၢ KNU တခါဟီ အတဲဝဲဒ်န့ၣ်ဧါ. နမ့ၢ်ပှၤတဂၤပှၤကိးနၤ, နမ့ၢ်တနၢ်ပၢၢ်နီတမံၤဘၣ် လိၣ်နလဲၤဧါ, မ့ၢ်ဧါ. အဃိန့ၣ်ဒၣ်နာ်က့ဒ်န့ၣ်လီၤ. နသုးက့လွံၢ်တၢ်ပၢပူၤ တၢ်အိၣ်ထီၣ်သးဒ်န့ၣ်န့ၣ် နကဘၣ်သ့ၣ်ညါ. အဃိန့ၣ် အမူလံမူပှၢ်အိၣ်ဟဲသးဖဲလဲၣ်, ပယီၤမ့ၢ်တဟဲဆီလီၤဘၣ်န့ၣ် တၢ်ခါန့ၣ် နဒုးနဆီလီၤတသ့ဘၣ်, ယကတဲပျးနၤရှဲရှဲဖိလီၤ. အဲၣ်နၤ အဃိန့ၣ် ပှၤအါဂၤထံၣ်လံ နတၢ်မၤန့ၣ်, သုတၢ်မၤန့ၣ် သုသုးက့လွံၢ်တၢ်မၤန့ၣ်န့ၣ်, ပှၤထံၣ်လံ ပှၤမ့ၢ်တဲသုန့ၣ် အိၣ်ဃိဒိ, သုတလိၣ်တဲဆၢပှၤလၢၤတဂ့ၤ. သုတလိၣ်အါထီၣ်ကီၢ်ပူၤ, သုတလိၣ်အါထီၣ်ကီၢ်ပူၤနီတစဲးလၢၤတဂ့ၤ. သုတဲဒၣ်န့ၣ် အကမၣ်လဲၤလဲၤလီၤ တဘၣ်ဘၣ်. မ့ၢ်ဟိထီၣ်န့ၣ် သုပာ်လီၤသးလၢသုတဲဒၣ်သ့ သုတဲဒၣ်ဘၣ်, အတဘၣ်ဘၣ်, သုတဲဒၣ်န့ၣ် ပှၤလံၣ်ပူၤမးတဘၣ်ဘၣ် ယတဲသးဒုး. က့ၤကွၢ်က့ၤသုမါလံၣ်ပူၤန့ၣ် ယတဲသု, သုမါလံၣ်ပူၤန့ၣ် အဂ့ၤန့ၣ် နကိာ်ပူၤဒံး ယကတဲပျးနၤရှဲရှဲလီၤ. အတဘၣ်ဘၣ် တၢ်တကျါန့ၣ် သုတဲတၢ်ကျါ သုတဲနၢၤအီၣ်နၢၤတၢ်လဲၤလဲၤလီၤ. ဝံၤလီၤ နတဲဒံးတထံၣ်ဒံး, ပှၤလၢအဆီၣ်ထွဲ သုးခိၣ်အဲၣ်ကွံ, နတဲဒံး ပှၤကီၢ်ချၢ, ပှၤကီၢ်ချၢ အဆီၣ်ထွဲအဲၣ်ကွံ တဲဝဲဒၣ်, ပှၤသ့ၣ်တဖၣ်န့ၣ် တဲဝဲဒၣ် ကြၢးလၢနၢ်ပၢၢ်လိာ်သး ကြၢးလၢမနုၤန့ၣ် နတဲလီၤ ကွၢ်န့ၣ် နသိၣ်နသီလိာ်သးန့ၣ် အဘၣ်န့ၣ် တၢ်လၢဒ်သိးပဝဲဒၣ်တဆၢအံၤ ပဆီၣ်ထွဲသုးခိၣ်အဲၣ်ကွံန့ၣ် သုးခိၣ်အဲၣ်ကွံကဒုးပယီၤအပ့ၤပယီၤကျဲ ပဆီၣ်ထွဲ, တမ့ၢ်လၢပဆီၣ်ထွဲအလဲၤဒုးနၤတမ့ၢ်ဘၣ်, အဲၣ်နၤ, နဘၣ်သ့ၣ်ညါနီၤ, နဘၣ်သ့ၣ်ညါတၢ်တခါန့ၣ်, နမ့မ့ၢ်ပှၤဖဲန့ၣ်တဂၤန့ၣ် နကဘၣ်သ့ၣ်ညါတၢ်တကျါအံၤန့ၣ်, နတသ့ၣ်ညါန့ၣ်, နမ့ၢ်တသ့ၣ်ညါဘၣ်န့ၣ် စံၣ်လီၤက့ၤတဘျီဃီ, လၢနလီၢ်န့ၣ် စံၣ်လီၤက့ၤဒၣ်ရၢ်, တလိၣ်နအိၣ်ဖဲန့ၣ်လၢၤတဂ့ၤ, ယတဲနၤ, ပှၤကီၢ်ချၢခဲလၢာ်ဆီၣ်ထွဲအဲၣ်ကွံ, ပှၤ ပအိၣ်ကီၢ်ချၢခဲလၢာ်ကီၢ်သ့ၣ်တဖၣ်အံၤ ပဆီၣ်ထွဲ KTLA အံၤန့ၣ် ပသ့ၣ်ညါလၢအဝဲကဒုးဆၢပယီၤဒီး ကပ့ၤပယီၤကျဲ, ကပ့ၤပယီၤတၢ်အီၣ်အကျဲ, အဃိန့ၣ် ပှၤအါဂၤဆီၣ်ထွဲ တမ့ၢ်လၢပဆီၣ်ထွဲဒၣ်အံၤန့ၣ် ကခးက့ၤသုးက့လွံၢ်တမ့ၢ်ဘၣ်. အဲၣ်နၤ, နဘၣ်သ့ၣ်ညါတၢ်တခါန့ၣ်, နမ့ၢ်တသ့ၣ်ညါဝဲ က့ၤကွၢ်လီၤဆိန casino ဒီးခဲသဲယိာ်ကျါန့ၣ် မတၤဟဲပာ်လီၤန့ၢ်နၤလဲၣ်. မ့မ့ၢ်ပယီၤဟဲပာ်လီၤန့ၢ်နၤန့ၣ် နၤဒီးပယီၤန့ၣ် တမၤသကိးတၢ်ဘၣ်န့ၣ် မတၤကတဲလဲၣ်. မတၤကအိၣ်လၢနပူၤလဲၣ်, စၢကွၢ်ဒံး. အဃိန့ၣ်အဲၣ်နၤ တၢ်တဲန့ၣ် နဘၣ်တဲမုာ်နတၢ်ခိၣ်တဂ့ၤ. နတၢ်တဲန့ၣ် ပသ့ၣ်ညါလၢနအါတကိးဝဲန့ၣ်, နဟုဖၢဝဲန့ၣ် နပှ့ၤနအိၣ်ပှဲၤကျီၤလဲၣ်န့ၣ် ပှၤသ့ၣ်ညါလၢာ်လံ. ဟးလံၣ်ဝဲညီဒ်န့ၣ်တဂ့ၤ. အဲၣ်နၤ တၢ်တဲန့ၣ် နတဲညါယါလီၤဟီလဲၣ်, ပှၤဆဲးဖိဝံၤလံ ပှၤဝဲဒုးဝံၤလံ နတဲပှၤလဲၤသ့လံ နတဲပျးပှၢ်မုာ်မး လၢနတဲဖီခိၣ်န့ၣ်, နတဲဒၣ်န့ၣ်အမုာ်ထဲနၤတဂၤလီၤ. ပှၤဂၤတဲဒၣ်ဟီဒ် နပာ်ထဲအကမၣ်လဲၤလဲၤ. အဃိန့ၣ်သုခံဂၤသၢဂၤလွံၢ်ဂၤန့ၣ် သုတဲဒၣ်န့ၣ် ဟဲထီၣ်တဆူဃီလီၤ. တအိၣ်ခံဆူဘၣ် သုတၢ်အံၤအဒ်သိးသိးလီၤ. အဃိန့ၣ် ခဲကိးမး ယကက့ၤပီဆိဝံၤသု okay, အဲၣ်နၤ, မုၢ်ဂီၤန့ၣ် ကၠီၤရါရါ အအံၤအဲၣ်နၤ, ဝံၤလီၤခါန့ၣ် ကက့ၤလၢခီပညီန့ၣ် ဒါဖိ ABCD တဂၤဒီး, ဒါဖိ ABCD ကၠးလံသၢကစးနၤလၢအံၤ, ကၠးလံသၢကရှဲပၠးနၤ, ကနၣ်မဲထံ, ကနၣ်မဲထံနီၤ, တၢ်လၢယတဲဒၣ်သ့ၣ်တဖၣ်အံၤ ကနၣ်မဲထံထံ, ဟံးအံၤတၢ်အသၣ်ဖျၢၣ် လၢညါဒီး နကအိၣ်ဒီးပှၤလၢဒုက္ခသည်လၢကီၢ်ပယီၤပူၤဒ်သိးသိးလီၤ. တုၤလၢနဟဲလၢအံၤဘျီဒုး နပာ်လီၤသး နလဲၤထီၣ် Roger ဧါ မနုၤမတၤန့ၣ် တကတၢၢ်ဒံးဘၣ် နတၢ်ခါအံၤ ဟဲစဲးအီၣ်သးဒီးလံမုၢ်ဂီၤန့ၣ်, နတဲလၢ KTLA လၢကီၢ်ချၢတကျး, နတဲလၢ KTLA အိၣ်လၢကီၢ်ချၢတကျးန့ၣ် အဘၣ်ဘျးဒီးပှၤ, အဘျးဒီးပှၤလံ ခဲအံၤန့ၣ် အတန့ၢ်လၢၤဘၣ် နတဲဒၣ်န့ၣ် အတဘၣ်လၢၤဘၣ်, ဘျးဒီးပှၤလံ အဘျးဒီးပှၤလံ, ဒါဖိ ABCD, သ့ၣ်ညါလီၤနသးနီၤ, ယတဲနၤ, ဒ်သိးနၤန့ၣ် ပှဲၤထိသၢနံၤစးသၢနၤဘူၣ်နၤတဲာ်, တခီတဂၤ, အဲၣ်ဖရဲယၤ, တဂၤတဖျၢၣ်, နထီၣ်ဘၣ်ကီၤလၤဝါ အမဲရကၤ lawyer, okay, ယၤယတမ့ၢ်တၢ်နီတမံၤဘၣ်. သ့, တခီတဂၤ အဲၣ်ဖရဲယၤ, ပကတဲတၢ်တခီတဂၤလီၤ. တဂၤတဖျၢၣ်, နစံးလီၤသးလၢနသ့နဘၣ်, okay, ယတဲတၢ်ခဲအံၤ တမ့ၢ်ယသးဟ့နၤဘၣ်နီၤ, ယတသးဆါနၤဘၣ်, ယတသးဟ့နၤဘၣ်. ပှၤကညီကကိးပှၤကညီတဲလိာ်သး, တလိၣ်မူလိာ်သးဘၣ်, တဲကွၢ်လၢတၢ်တဲအိၣ်တဲသ့, တဘၣ်နီတမံၤဘၣ်. နာ်က့ကၠီကတဲပျးနၤ, နမ့ၢ်ပှၤကညီတဂၤ နတၢ်ပာ်သူၣ်ပာ်သး နတၢ်ပာ်သးန့ၣ် အဖုၣ်န့ၢ်တထွံၣ်ဒံး နသ့ၣ်ညါ, ယကတဲပျးနၤ, ယကတဲပျးနၤရှဲရှဲဖိလီၤ. ပှၤတဂၤလၢ်လၢ်အမၤတၢ်န့ၣ် နကၠီကဖီထီၣ်မ့ၢ်တသ့ဘၣ် နတဘၣ်ယီၢ်တံၢ်ဒီးနခီၣ်တဂ့ၤ, ယကတဲပျးနၤရှဲရှဲလီၤ. ပသုးခိၣ်ကျၢၢ်နၢၤဒါ မၤတၢ်တခါလၢ်လၢ် မ့ၢ်တဘၣ်ဘၣ်နသးဘၣ်, လ့ၤတက့ၤ နတဘၣ်ယီၢ်လီၤဘၢဒီးနခီၣ်တဂ့ၤ. ယကတဲပျးနၤ, အအံၤ ပသုးခိၣ်ကျၢၢ် နၢၤဒါမၤတၢ်ဂၤတမၤတၢ်ဂၤ, အအံၤခဲခါအံၤနစးထီၣ်လံ, နတဲလၢခီပညီပှၤကီၢ်ချၢ KTLA သ့ၣ်တဖၣ်အံၤန့ၣ် နတဲယၤလဲၣ်, နဆှၢထီၣ်လံာ်လံ, နဆှၢထီၣ်လံာ်လံ နတဲမ့ၢ်ဂီၢ် နဟံးန့ၢ်ပၢ်အဂီၤအဖီၣ်မတၤမနုၤ နတဲမ့ၢ်, ကၠီၤဘြၣ် နတဲဒၣ်မီၢ်တဂၤ နသ့ၣ်ညါ, ကၠီၤဘြၣ်ဘၣ်နတသ့ၣ်ညါဘၣ်နၤအံၤ နသ့ၣ်ညါလီၤနသး, ပှၤသ့ၣ်တဖၣ်န့ၣ်လၢပှၤပသ့ၣ်ညါ, သုးခိၣ်ကၠီၤဘြၣ်န့ၣ်လၢပှၤပသ့ၣ်ညါ, နသ့ၣ်ညါ တလါဆီ, နကျၢၤခီၣ်နီၣ်လဲၣ်ဟၢ, အလဲၤဖံး, ယကတဲပျးနၤ, နတဘၣ်သီၣ်နါစိၤနကီၢ်တဂ့ၤ ယတဲပျးနၤ, နမၤဂ့ၤပှၤညီမ့ၢ်တသ့ဘၣ်န့ၣ် နတဘၣ်မၤဟးဂီၤပှၤညီနီတစဲးတဂ့ၤ, ဒၣ်ဖိ ABCD, နကဲပှၤကညီ ပကဲပှၤကညီလီၤ, ပှၤကညီတကိးပှၤကညီလီၤန့ၣ် မ့ၢ်လီၤဃံၤန့ၣ် ပဘၣ်, ပှၤတဂၤလၢ်လၢ် ပမ့ၢ်ထံၣ်လၢလီၤဃံၤန့ၣ် ပကဘၣ်ဘီးကဆၢထၢၣ်, ပှၤလီၤဃံၤနထံၣ်လၢနလဲၤယီၢ်တံၢ်ဒံး, KTLA အမၤဘၣ်ဃးနၤတၢ်မနုၤလဲၣ်, အမၤအထိနၤပှဲၤထံၣ်လဲၣ်, အဒွံးနနၢ်ကုဒီးထူၣ်ပှဲၤထံပှဲၤဘျီလဲၣ်, နဘၣ်အုၣ်ထီၣ်ညီလၢနသူၣ်နသးပူၤ, နဘၣ်တီၢ်ညီလၢအမဲရကၤ, နအိၣ်ဖှိၣ်ညီဒီးမနုၤမတဂၤလဲၣ် နတဲလီၤမုၢ်ဂီၢ်န့ၣ်, နသ့နဘၣ်ညီတဘၣ်ဘၣ်န့ၣ်, ယကတဲပျးသု ပှၤ သုတကျၢၤသုတကျါ သုတကျိးသံတၢ်နီတမံၤဘၣ်, သုဟးအူကလံၤလဲၤလဲၤတဲလဲၤလဲၤ ဒီးလီမုၢ်နလီယၢၤ ဒီးတီၢ်ထီၣ်ဒီးလ့ၣ်ဒီးလဲၣ် နမနုၤနမတၤ, တီၢ်ထီၣ်ပှၤလံၣ်န့ၣ် က့ၤတီၢ်နမါလံၣ်န့ၣ် ယနၢ်ဟူပှၤတဲဒၣ်နလီၤဟံၣ်လဲန့ၣ် အနးနးလီၤမၢ်, ပအီၣ်န့ၢ်တန့ၢ် ပအီၣ်န့ၢ်တန့ၢ်လီၤမၢ်, ဘၣ်မနုၤနဘၣ်အူကလံၤတန့ၢ်လီၤ. နာ်က့လၢ personal ဒ်ပတတဲလၢၤဘၣ်, ပကတဲလၢတခါအီၤ, မ့ၢ်တဲကီၢ်ကဟဲထီၣ်အါထီၣ်နီၤ, ကၠီၤမါကၠီၤကၠီၤအံၤ နဘျံးတန့ၢ်ဘၣ် ယတဲသုလံ, မၤနါကိၤလိာ်သးတဂ့ၤ, ယကတဲဘၣ်သု ဒ်သိးပှၤကျါလၢအံၤ အံၤပကီၢ်ခိၣ်အံၤ အသွံၣ်ပှဲၤပှဲၤလီၤ ဒ်သိးပှၤကျါအံၤ နမၤတန့ၢ်ဘၣ်. ပှၤကညီဒ်သိးပှၤကျါန့ၣ် ပှၤတဲပှၤလိၤလိၤလီၤ. ပှၤလိၤလိၤန့ၣ်လၢပှၤတကျါအံၤဟီ, ပှၤက့ၣ်န့ၣ်လၢသု, သ့ၣ်ညါလီၤသုသး, အယတဲတၢ်ခါအံၤန့ၣ် နကဆိကမိၣ်တဲတၢ်တကပၤဒ့နီၤ တမ့ၢ်ဘၣ်နီၤ. တၢ်တဲလၢနသုတဲတကျါန့ၣ် ပက့ၤတဲကဒါသု, ကနၣ်မ့ၢ်ထံ KTLA မ့ၢ် KTLA န့ၣ် အတမ့ၢ်ဒ်န့ၣ်ဘၣ်နီၤ, ကနၣ်မ့ၢ်ထံထံ, ယတဲဒၣ်အံၤ, ကနၣ်အီၤမ့ၢ်ထံဆး, ယကနၣ်ကွၢ်နကလုၢ်မူန့ၣ် ဃဲဃဲလီၤ ပှၤဆၢန့ၢ်ယၤန့ၣ်, နလဲၤသၢထီၣ်နလ့ၣ်နလဲၣ် ပှၤမံၤပှၤသၣ်လၢတၢ်ဖီခိၣ်န့ၣ် နကွၢ်န့ၣ် နဃုနီၣ်နဃၣ်န့ၣ်, နကွၢ်နဃုနီၣ်နဃၣ်န့ၣ် အဘၣ်န့ၣ် နမ့ၢ်အိၣ်ဘူးဒီးယၤကွၢ်ဂ့ၤ, ပှၤဒ်တစၢကးကီၢ်ဘၣ်, သုမ့ၢ်အိၣ်ဘူးဒီးယၤကွၢ်ဂ့ၤ ယကးကီၢ်ဘၣ်. ကၠီၤမါကၠီၤကၠီၤတလ့ထီၣ်စုအံၤ အဒုၣ်သၣ်အိၣ်ဒ့ ကးကီၢ်နၤဘၣ်. တကးကီၢ်နသုဘၣ်, မ့မ့ၢ်နသုတမီၤအံၤန့ၣ် ယတဲသု, ကလံၤနာ်က့န့ၣ် သုအဟးအူထီၣ်ကလံၤကွဲၤကျါယၤတဘၣ်ဘၣ် ယတဲသု, သုမၤတၢ်န့ၣ် အကမၣ်လဲၤလဲၤလီၤ သုတဲတၢ်ကျါ ခဲကီမးယက့ၤဆိးသုအိၣ်ဒံး, ယကတဲပျးနၤ မ့ၢ်ဟိးထီၣ်ကီၢ်ချၢ ကီၢ်ချၢ လၢညါန့ၣ် တမ့ၢ်ကီၢ်ချၢဒီးဘၣ် ခဲကဲမးအသီၣ်ဒီးလၢကီၢ်ချၢဒီး ကီၢ်ချၢ KTLA ဒီး နကွၢ်န့ၣ် သ့မးဒံး နသုဟးသီၣ်ထီၣ်တကျါ သ့မးန့ၣ်, အဃိန့ၣ် ယတအဲၣ်ဒိးတဲသုဘၣ်. ပကဲထီၣ်ပှၤကညီန့ၣ် တဂၤတဂၤန့ၣ် ပတအဲၣ်ဒိးတဲလီၤပသးဘၣ် သုကဘၣ်သ့ၣ်ညါ. သုတဲတၢ်ကျါအံၤန့ၣ် သုကဲပှၤကညီဝဲ ပကဲပှၤကညီလီၤမ့ၢ်ဧါ. ပှၤကညီတ့လီၤပှၤကညီအကစီၣ်န့ၣ် ပှၤကနၣ်လီၤကိးဂၤဒဲးလီၤ. တမ့ၢ်ဧါ. အန့ၣ်အမ့ၢ်တဘၣ်ဘျီ ဘၣ်တဲဆၢသုန့ၣ် သုတဘၣ်ထံၣ်ပှၤတၢ်ကမၣ်တဂ့ၤ. ကနၣ်မ့ၢ်ထံၣ်ယတဲဒၣ်န့ၣ် သုကနၣ်ကျၢၤဧါ ခီပညီ သုဘၣ်ကနၣ်မ့ၢ်ထံမ့ၢ်ဆး. အဃိန့ၣ် မ့ၢ်ဟိးထီၣ်သုဆးကျးဒၣ် လၢအံၤန့ၣ် ယကက့ၤပီၣ်ဆိဝံၤန့ၢ်သု, သုတရၢအံၤ မ့ၢ်နမၤန့ၢ်သုဒ်န့ၣ်ဝဲန့ၣ် အတန့ၢ်ဘၣ် ခဲအံၤန့ၣ်. ယတဲသုဝံၤလံနီၤ မုၢ်ဂီၤန့ၣ် မ့ၢ်ဘၣ်သုတဂၤဂၤန့ၣ် သုတဘၣ်သူၣ်ဂ့ၤသးဆါယၤဘၣ်. ယတသးဆါသုနီတဂၤဘၣ်. မ့ၢ်တစံးနၤဝဲန့ၣ် ဆဲးကဒါအံၤလၢဖိ တခီတဂၤ စ့ၢ်ကီးပှဲၤတခီတဂၤ ပကတဲဒၣ် နီၣ်ဂံၢ်တၢ နီၣ်ကညီဖီ ကနၣ်မ့ၢ်ထံမ့ၢ်ဆးတမူတကိး နီၣ်ဂံၢ်တၢ အိၣ်ဝဲဒၣ်နီၣ်ဂံၢ်တၢခံသၢမး တမ့ၢ်နီၣ်ဂံၢ်တၢတီတီတမ့ၢ်ဘၣ်မး. နီၣ်ဂံၢ်န့ၣ် အိၣ်ဝဲဒၣ်ဒ်အတၢခံသၢလွံၢ်ယဲန့ၣ်ဒ်ဧါ, နီၣ်ဂံၢ်အိၣ်ဝဲလွံၢ်ဖျၢၣ်, နီၣ်ဂံၢ်တၢနီၣ်ကညီဖီ စးထီၣ်တနံၤညါဆူမဲာ်ညါန့ၣ် ပကယုၢ်န့ၢ်မံၤလၢခီပညီန့ၣ် အဝဲဒၣ် နီၣ်ပယီၤဖီ, အဝဲကဲထီၣ်နီၣ်ပယီၤဖီ, ယကယုၢ်ကန့ၢ်ဂ့ၤမံၤလၢခီပညီန့ၣ် အသီ နီၣ်ပယီၤဖီ, အကဲဝဲဒ်န့ၣ် ကနၣ်နီၤ, နီၣ်ဂံၢ်ခံ ဒါဖိ ABCD အကိးလီၤသးလၢခီပညီန့ၣ် တၢ်ဃူတၢ်ဖိးကစၢ်မ့ၢ်ယၤ, အခဲအံၤန့ၣ် ယကကိးန့ၢ်အမံၤလၢသီ, တၢ်ထိၣ်ဂဲၤထၢၣ် တၢ်သးထီၣ်အကစၢ်, သုကနၣ်ကျၢၤဧါ, သုကနၣ်ကျၢၤမ့ၢ်ဧါ, ဒါဖိ ABCD န့ၣ် အမံၤလၢအသီလံ အိၣ်ဝဲဒၣ်ခဲခါအံၤန့ၣ်နီၤ, တၢ်ထိၣ်ဂဲၤထၢၣ် အဃိန့ၣ် သုကဘၣ်သ့ၣ်ညါ, တၢ်ထိၣ်ဂဲၤထၢၣ် အတၢ်သးထီၣ်ကစၢ် တဲဝဲဒၣ် ဒါဖိ ABCD န့ၣ် နီၣ်ဂံၢ်သၢ မီၢ်သၣ်တၢ ထီၣ်လါယ့ မၤတၢ် တၢထီၣ်တၢလီၤ တဲဝဲဒၣ်, ထီၣ်လါယ့မၤ တၢထီၣ်တၢလီၤ တဲဝဲဒၣ်, နီၣ်ဂံၢ်လွံၢ်, နီၣ်ဂံၢ်လွံၢ်, ကၠီၤရၣ်ရၣ်, ကၠီၤရၣ်ရၣ်, ထီၣ်လါယ့လီၤက့ၤအပှၤကလုာ်, ရှဲလီၤနီၤ ယတဲပၠးသုန့ၣ်, ပှၤလွံၢ်ဂၤန့ၣ်ရှဲလီၤ. ပှၤလွံၢ်ဂၤန့ၣ်စ့လီၤ, ယကတဲပၠးသု, အဃိသတးန့ၣ် ပှၤလွံၢ်ဂၤန့ၣ် စ့စ့လီၤ, အီထံချီတကွ့ၢ်, တမ့ၢ်တၢ်နီတမံၤဘၣ်နီၤ ထံချီ သုတကျါအံၤ သးဃ့လဲၣ်, ထောက်လှမ်းရေး, ထောက်လှမ်းရေး အိၣ်ဒ်သိးပှၤလွံၢ်ဂၤအံၤန့ၣ် တဲဝဲဒၣ် ပကီၢ်ခိၣ်စီၤဘၣ်အူကၠံ ဘၣ်သံလၢတၢ်ကလီကလီပူၤလီၤ. သုဒွးဘၣ်န့ၣ် ကနၣ်မ့ၢ်ထံဒီး ယကတဲပၠးသု ထိၣ်ကီးကိလၢညါ ပှၤမၤသံစီၤဘၣ်အူကၠံန့ၣ် လၢပှၤဒ့ၣ်တဖၣ်အိၣ်အဃိ သုကဘၣ်သ့ၣ်ညါ, သုကဘၣ်က့ၤကွၢ်ထံက့ၤတၢ်ဂ့ၢ်ကျါအံၤ, ခီဖျိလၢပတၢ်ပၢၢ်ဆၢယံာ်ဝဲ 74 နံၣ် ခီဖျိလၢ ထောက်လှမ်းရေးဒ်အံၤ, ထောက်လှမ်းရေး အိၣ်ဒ်အံၤအသိး ပတၢ်သဘျ့တန့ၢ်ဘၣ် တဲဝဲဒၣ်. အဃိန့ၣ်သုကဘၣ်သ့ၣ်ညါ, အဃိန့ၣ် ပမ့ၢ်မၤတၢ်တမံၤဂ့ၤတမံၤဂ့ၤန့ၣ် ယတဲလၢညါတဘျီလံ, တၢ်မ့ၢ်အိၣ်တ့ၢ်တၢ်လၢပမဲာ်ညါအံၤလံတက့ၢ် ပမၤတၢ်တသ့ဘၣ်. အအံၤနကနၣ်ပှၤလၢအဘှံးဘှးအီထီန့ၣ် အိၣ်ပှဲၤဂၤလဲၣ်, အိၣ်လွံၢ်ဂၤလီၤ ကဂၤအံၤ အဒိၣ်ကတၢၢ်န့ၣ်, ဒ့မုၣ်သုးက့လွံၢ်, ဒ့ခွါမီၢ်သၣ်တၢၣ်, ခဲအံၤပီၢ်ဒီးစီၤရါရါ အိၣ်လီၤဒါဖိ ABCD, ပှၤသၢဂၤလွံၢ်ဂၤတဲဒၣ်န့ၣ် သုကနၣ်ဝဲဃဲဃဲန့ၣ် တဖျၢၣ်လီၤ, တဖျၢၣ်ဃီလီၤအလဲၤက့ၤ, တပူၤဃီလီၤ. လၢအကၠါအိၣ်န့ၣ် အိၣ်ဒံးလၢ ဖှ့လဲတဂၤဒံး, ပှၤတကျါန့ၣ် တကရူၢ်ဃီလီၤမး ဟဲဝဲဒၣ် ကျဲန့ၣ်တဘိဃီလီၤ. အဃိလၢညါ အဝဲထိၣ်ကီးကိစီၤဘၣ်အူကၠံဟဲက့ၤမံမ့ၢ်ယၤ ဟဲက့ၤအိၣ်ဘှံးန့ၣ် တၢ်မၤသံန့ၣ် ပှၤသဝီဖိလီၤမး, အအံၤအဝဲသ့ၣ်ပှၤသဝီဖိလီၤမ့ၢ်ယၤ, နကနၣ်မး အဝဲအဖံးမၤတၢ်အံၤ အသီၣ်ထီၣ်သဲထီၣ်ခါအံၤန့ၣ် နထံၣ်ဧါ, အတဘၣ်ဘျိးဘၣ်ဒါဘၣ်မး တၢ်တကျါအံၤ, အဃိန့ၣ်သုကဘၣ်သ့ၣ်ညါ အတဲထီၣ်တၢ်န့ၣ်လၢအကိာ်ပူၤန့ၣ် ဟးထီၣ်ဝဲဒၣ်န့ၣ် ပကဘၣ်အဲၣ်တၢ်အဲၣ်တၢ်ကွံ ပကဘၣ်တဲတၢ်ဃူတၢ်ဖိးအကျဲ အတဲဝဲဒ်န့ၣ် နၢ်ဟူဧါ. ဘၣ်ဆၣ်နာ်က့န့ၣ် အတဲဝဲဒီးအမၤဝဲန့ၣ် အတၢ်ဘၣ်နကွၢ်, အတဲတၢ်န့ၣ်ထဲန့ၣ် ပှၤကနၣ်တမုာ်ဘၣ်လဲၤလဲၤလီၤ. ပှၤသ့ၣ်တဖၣ်အံၤန့ၣ် ဆူမဲာ်ညါန့ၣ် နမ့ၢ်တနာ်ကွၢ် အ့ၣ်ဆါတကဘၣ်ပျံၤတၢ် မံတကဘၣ်ပျံၤတၢ် ဟးတကဘၣ်ပျံၤတၢ် လဲၤဖံးလဲၤမၤမးကဘၣ်ကွၢ်ခိၣ်ကွၢ်ဃၢၤဒံး လၢဒ်သိးပှၤကျါ free, freedom ဘၣ်တဲဝဲဒၣ် free, မုၢ်ဝါထီၣ်ဒီးကလဲၤပျိ တၢ်မၤဝံၤဟဲက့ၤပျိ တၢ်တမံဘၣ်တအိၣ်လၢကျဲမုၢ်ပူၤဘၣ်. အဝဲမးန့ၣ် ယနၢ်ဟူဒံးအဂ့ၢ်ဒံး ပှၤတကျါအံၤန့ၣ်, ပၢၢ်တုၤလၢဘူၣ်ဘၣ်ပှဲၤဘၣ်မနုၤမတၤကျါ ပှၤဆ့ၣ်နီၤတရးလၢသ့ၣ်ခီၣ်ထံးမးလဲၤလၢပှၤကျါတဘူၣ်ဘၣ်န့ၣ်, ရှဲလံ တၢ်လၢနကဲထီၣ်ပှၤကညီတဂၤ တုၤလၢနပတီၢ်မ့ၢ်အိၣ်ဒံးန့ၣ် အဝဲလဲၤဖးယံာ်လံ. အဃိန့ၣ် ထောက်လှမ်းရေးလွံၢ်ဂၤအံၤန့ၣ် သုကဘၣ်ပလီၢ်လီၤသုသး လၢပပှၤကညီအကျါန့ၣ် တဘျီမးန့ၣ် အတဲဒၣ်န့ၣ် ပှၤကနၣ်အတၢ်တမုာ်ဘၣ်ဒီး ခံမံၤတမံၤန့ၣ် အိၣ်ထဲန့ၣ်လၢအတဲထီဒါတၢ်တကပၤတၢၢ်လီၤ. အတဲထီဒါတၢ်လဲၤလဲၤလီၤ. အတဲဂ့ၤလီၤအသးလဲၤလဲၤလီၤ ခီပညီန့ၣ် ခီပညီလၢအဝဲအိၣ်တကပၤန့ၣ် အကမၣ်ထဲလဲၣ် အဘၣ်ထဲလဲၣ်န့ၣ် အထံၣ်ဝဲလၢအဘၣ်လဲၤလဲၤလီၤ. လၢပှၤဂၤသ့ၣ်တဖၣ်န့ၣ် ထံၣ်ဝဲထဲအကမၣ်လဲၤလဲၤလီၤ. နထံၣ်ဧါ. အဃိန့ၣ်လၢပှၤသ့ၣ်တဖၣ်အံၤအိၣ်န့ၣ် လ့ၤတက့ၤန့ၣ် ပမၤတၢ်တသ့ဘၣ်. အဃိန့ၣ်န့ၣ် ပကဘၣ်မၤဂ့ၤလၢအဂ့ၤတဘိ ကျဲသ့ၣ်တဖၣ်အံၤန့ၣ်, အဃိန့ၣ်တဟါညါအံၤ ယတဲလီၤတၢ်န့ၣ် ဒီပုၢ်ဝဲၢ်လွံၢ်ဂၤအံၤန့ၣ် သုမ့ၢ်နၢ်ဟူ ပလီၢ်လီၤသုသး ပှၤလိၣ်ဘၣ်လူစံအါမးခဲခါအံၤ, ပှၤလိၣ်ဘၣ်လူစံအါမး ခဲကီးသုကကဲထီၣ်လူစံ, ပှၤကညီကဒဲကဒဲ က့ၤလံလၢ်က့ၤလိာ်သး, ကဲထီၣ်လါယ့ဖ့ၣ်စးဟးက့ၤဃုသ့ၣ်ညါလၢပှၤကညီအကျါ သုမ့ၢ်မတၤတဂၤလဲၣ်, သုမ့ၢ်ပယီၤထီၣ်လါယ့, သုသ့ၣ်ညါလီၤသုသး, သုမ့ၢ်ပယီၤထီၣ်လါယ့, သုတမ့ၢ်ပှၤကညီထီၣ်လါယ့ဘၣ်. သုမ့ၢ်ပယီၤထီၣ်လါယ့အဃိ, သုဟးက့ၤဃုသ့ၣ်ညါ သုပှၤကလုာ်အဂ့ၢ်အကျိၤ, တၢ်န့ၣ်ပယီၤထီၣ်လါယ့, ပယီၤပျဲလီၤသု တၢ်န့ၣ် သုသ့ၣ်ညါ သုတမ့ၢ်ပှၤကညီထီၣ်လါယ့ဘၣ်. သုမ့မ့ၢ်ပှၤကညီထီၣ်လါယ့န့ၣ် သုကဘၣ်လဲၤထီၣ်လါတၢ်လၢပယီၤကျါ, လၢ မြဝတီ ဧါ, လၢအဝဲဒၣ် မော်လမြိုင် ဧါ, လၢ ရန်ကုန် ဧါ, နေပြည်တော် ဧါ, မန္တလေး ဧါ, သုကဘၣ်လဲၤဃုသ့ၣ်ညါတၢ်လၢန့ၣ်, အန့ၣ်မ့ၢ်ပှၤကညီထီၣ်လါယ့, ပှၤတဲဝဲ အအံၤပှၤကညီထီလါယ့က့ၤဃုသ့ၣ်ညါက့ၤပှၤကညီအဂ့ၢ်အကျိၤန့ၣ် အဃိန့ၣ်နၤန့ၣ် စးအီၣ်တနံၤညါဆူမဲာ်ညါ ပယီၤထီလါယ့တၢ်န့ၣ် တမ့ၢ်ပှၤကညီထီလါယ့ဘၣ်. အဃိန့ၣ်သ့ၣ်ညါလီၤက့ၤသုသး ကၠီၤရါရါ နတဲဒၣ်လီၤသးကညီၤဒိၣ်မး ထီၣ်ထီၣ်တထီၣ်ထီၣ်. အဃိန့ၣ် စးအီၣ်တနံၤညါတဘၣ်တဲလၢၤတဂ့ၤ, တဘၣ်တဲလၢၤတဂ့ၤ. အဃိန့ၣ် ပတၢၢ်ဂ့ၤနတၢ်တဲ, ဒီးတဘၣ်မၤ အဝဲ သးထီၣ် တဘၣ်မၤသီၣ်ထီၣ်နကလုၢ်လၢၤတဂ့ၤ, အတဂ့ၤဘၣ်. လီၤသးကညီၤဒိၣ်မး ကၠီတဲ, လီၤသးကညီၤဒိၣ်မး, ဒါဖိ ABCD နမၤဘၣ်လၢရူလၢတ့, မ့ၢ်ယၤ နတီထီၣ်ဝဲမံၤလံ. အဃိသတးဒီး ပလီၢ်လီၤနသး, တၢ်တခါလၢကြၢးတဲတကြၢးတဲ နကဘၣ်ဆိကမိၣ်. အဃိန့ၣ် ဒီပုၢ်ဒီဝဲၢ်မိၢ်ပၢ်သရၣ်သမါခဲလၢာ်, တဟါညါလၢယတဲလီၤတၢ်န့ၣ် သုနၢ်ပၢၢ်သ့လီၤ. ကနၣ်အီၤမ့ၢ်ထံထံ တၢ်လၢယတဲန့ၣ်, ကြၢးလၢဘၣ်ဃုလ့ၣ်လၤ, ကြၢးလၢဘၣ်ဃုထီၣ်လါတဃုထီၣ်လါဘၣ်. ထီၣ်လါက့ၤလၢပပှၤကညီအကျါဒီး မၤတၢထီၣ်တလီၤတၢ်န့ၣ် ပယီၤထီၣ်လါယ့ တမ့ၢ်ပှၤကညီထီၣ်လါယ့ဘၣ်. သ့ၣ်ညါလီၤသး, လၢပပှၤကညီအသံဟီဒုန့ၣ်, ပှၤဒွဲၣ်အူဒီးမ့ၣ်အူဖးဆါဟီဒုန့ၣ် တဃုသ့ၣ်ညါဝဲဘၣ်. အဃိန့ၣ်န့ၣ် အဲၣ်နၤ, နထံလီၢ်ကီၢ်ပူၤတၢ်ကဲထီၣ်သးအသီတုၤအံၤ, ခဲသဲယိာ် casino အိၣ်ထီၣ် မတၤဂၤဟဲပာ်လီၤလဲၣ် စံးဆၢပှၤ, သ့ၣ်ညါလီၤနသး, တၢ်လၢဟဲအိၣ်လၢနဟံၣ်ခီၣ်ထံး နကစၢ်နမ့ၢ်တသ့ၣ်ညါဘၣ်န့ၣ် လ့ၤတက့ၤပှၤတဟဲပာ်လီၤန့ၢ်နၤနီတဂၤဘၣ်. ပှၤမ့ၢ်တဲနၤဘၣ်မနုၤနတကနၣ်ဘၣ်လဲၣ်. နထံၣ်ဒံးတခီတၢၢ်လၢပှၤတၢ်ကမၣ်, အဲၣ်နၤ, ဖျိစိဝ့ဧါ မနုၤဒၣ်န့ၣ် ကွဲၤထူဝ့, မ့ၢ်ကွဲၤထူဝ့လီၤဟီဧါ နယူၢ်ပျီလီၤနမံၤဟီဧါ. နမ့ၢ်သ့ၣ်ညါလီၤသး နမၤတၢ်မ့ၢ်တသ့ နမ့ၢ်တဘၣ်ဝဲန့ၣ် အိၣ်ဘှံးက့ၤ, မ့ၢ်တအိၣ်ဘှံးဝဲန့ၣ် က့ၤနၢက့ၤနမါလံန့ၣ် က့ၤတူသံလီၤက့ၤသးန့ၣ်, ရှဲရှဲဖိလီၤ. သုကျဲကျါတဘိဃီလီၤ. တၢ်ဂ့ၢ်တၢ်ကျိၤ သုးက့လွံၢ် တၢ်ဂ့ၢ်တၢ်ကျိၤအိၣ်ထီၣ်သး, ခိၣ်နၢ်တၢ်ဖီခိၣ်ကဘၣ်လဲၤစ့တလဲၤစ့နီတဂၤဘၣ်. အဃိန့ၣ် အလီၢ်ခံကတၢၢ်န့ၣ် သ့ၣ်ညါလီၤသးလၢခီပညီန့ၣ်, နသုတကျါန့ၣ် နသုဒ်သိးသိးလီၤ. သုမ့မ့ၢ်သုဒ်သိးသိးန့ၣ်, ပှၤမ့ၢ်တဲသုန့ၣ် သုကဘၣ်အိၣ်ဃိဒိလီၤ, သုတဘၣ်တဲဆၢပှၤညီဘၣ်. ရှဲရှဲဖိလီၤ ယတဲဒၣ်န့ၣ်, အတက့ၢ်တကူဘၣ်. ကနၣ်အီၤမ့ၢ်ထံမ့ၢ်ဆး, မ့ၢ်အိၣ်ဒီးသုဖိသုမါ, မ့ၢ်အိၣ်ဒီးသုဖိသုလံၤ, ကြၢးလၢသုဖိသုလံၤကက့ၤတဲဘၣ်သု. ယတၢ်ကစီၣ်တဘ့ၣ်ဆှၢန့ၢ်ယၤလၢပှၤတကျါန့ၣ်အိၣ်န့ၣ်, ပကဲထီၣ်ပှၤကညီတဂၤ သးပှၢ်လံ မၤတၢ်မ့ၢ်တကဲဘၣ်န့ၣ် ကဘၣ်စံၣ်လီၤအိၣ်ဘှံးလီၤ. သးပှၢ်လံမး, မၤတကဲဘၣ်မၤ, မၤတကဲဘၣ်မၤ, မတၤတဂၤမးတမၢအီၤဘၣ်. အခိၣ်တိပှၤထံၣ်လၢသူၣ်ပှၢ်သးပှၢ်လံ ပှၤကယွ့အီၤလၢအသီ, ကဒဲကဒဲက့ၤယွ့လီၤက့ၤလီၤသးလီၤ. အဃိန့ၣ် သ့ၣ်ညါလီၤသးသုကျါန့ၣ် ဒီးပယီၤန့ၣ်ဒ်သိးသိးလီၤ. ပှၤကမျၢၢ်မ့ၢ်တဲသု သုတလိၣ်အါထီၣ်ကီၢ်ပူၤနီတဖျၢၣ်လၢၤတဂ့ၤ. သုကဘၣ်အိၣ်ဃိဒိလီၤ. သ့ၣ်ညါလီၤသုသး ရှဲရှဲဖိလီၤ. သုမ့ၢ်တသ့ၣ်ညါလီၤသုသးဘၣ် သုဖိသုလံၤလၢခံဒုသၢဒုကျါန့ၣ် ဟးတဲနၢ်ကၠိတၢ်လဲလဲလီၤ. ဟးတဲလၢကအီၣ်ပှၤကညီ, ကဟးတီထီၣ်ပှၤကညီ, တၢ်ရ့ကိးပၢ်ဝံၤလၢာ်လံလၢာ်ကၠီလံ, ရ့ကိးလၢယၤ, တခီတဂၤ, ရ့ကိး, စဲးကွၢ်လံ မၤကွၢ်လံ, ဒါဖိ ABCD, တဲဖရဲတယၤ, တခီတဂၤ, ပခံဂၤပကတဲဒၣ် မ့ၢ်စိတဂၤန့ၣ်အိၣ်ဘှံး, မ့ၢ်နၢၤတဂၤန့ၣ်စဲးတဲတလိၣ်ဘၣ်, ယစဲးခိးနၤဒူဒူလီၤ. နကဃ့ဘၣ်သးယဖိနီၣ်ဂံၢ်ဧါ, ဃ့သ့, နအိၣ်အမဲရကၤယဆဲးနၤတသ့ဘၣ်, နအိၣ်ယကီၢ်ယဆဲးနၤတသ့ဘၣ်, နအိၣ်လၢ Canada ဒ်သိး, Canada န free ယၤန့ၣ်, တဲနၤလိၤလိၤလီၤ. အဲဖရဲယၤ, တဲဒၣ်တခီတဂၤဒံး, နအဲၣ်ဒိးတဲတၢ်မနုၤလဲၣ်. ကတဲပျးနၤ နတဲဒၣ်ထလၢအါမးလံ. သုတဲဒၣ်အံၤအါမးလံ, ထလၢပှၤကနၣ်တကဲတကိးလၢၤဘၣ်. ကမၣ်အါလံ. ကမၣ်လၢသု သုထံၣ်လၢပှၤကညီ, အတဘၣ်ဘၣ်သုတၢ်အံၤ. ဖရဲကယၤန့ၣ် ရှဲရှဲလ့လ့ ပကတဲတၢ်ခံဂၤလီၤ, ပကလွံၢ်လီၤလၢ Facebook ပူၤဒ်အံၤ, လၢ live ပူၤဒ်အံၤ. နဃးဃ့လၢနလၤအ့လၢ နဒိၣ်ပိာ်ခွါ သုဒိၣ်ပိာ်ခွါကျါ တလီၤဆီတၢ်အီၣ်လီၤထုးဘၣ်ဒီး, ယကွၢ်သုတဘျးန့ၣ် ပသ့ၣ်ညါလီၤဒီး တၢ်အီၣ်လီၤထုးဖှဲးလၢလဲလီၤသုကျါအံၤ ပသ့ၣ်ညါကၠီ. တဲ, နကတဲမနုၤလၢ စံးဘှါယဲဧါ, နငါယဲဧါ, လူမှုရေးဧါ, တဲသ့တခီတဂၤ စဲးခိးပှဲၤ, တဂၤတဖျၢၣ်စံးလီၤ, ယကတဲတဖျၢၣ် နတဲတဖျၢၣ် ယကဖျ့နၤ, ယတဲတဖျၢၣ် နကဘၣ်ဖျ့. မ့ၢ်စိတဂၤအိၣ်ဘှံးဝံၤလီၤ, တလိၣ်မၤတ့ၢ်တၢ်မၤဘှံးဘှီးအီၣ်ထီၣ်တၢ်လၢၤတဂ့ၤ. ပှၤကနၣ်သုတၢ်တကဲလၢၤဘၣ်, ပှၤသူၣ်ထီၣ်သးဟ့တၢ်အါမးလံ. တနီၤနီၤန့ၣ် အဲၣ်ဒိးတဲဝဲဒၣ်တၢ်အါမး ဘၣ်ဆၣ်နာ်က့န့ၣ် အတတဲညီနုၢ်ဒၣ်ဝဲဒီး အိၣ်ယဲဒီးခံမံၤတမံၤလီၤ အတမ့ၢ်ပှၤတဲတၢ်ဖိဘၣ်ဒီးမ့ၢ်ယဲ ပှၤကညီတနီၤနီၤန့ၣ် ကနၣ်တၢ်နသ့ နမ့ၢ်မ့ၢ်တဲတၢ်နတတဲတၢ်ဘၣ် အိၣ်တနီၤတယၤ ဒီပုၢ်ဒီဝဲၢ်အိၣ်တနီၤတန့ၣ်န့ၣ် ယကတဲပၠးသုရှဲရှဲလ့လ့လီၤ. တမုၢ်တကိးအယံၤဘိခဲလၢာ်ကကၠီ လၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ တအါတစှၤဒီး ယမၤလီၤပှဲၤပှဲၤအံၤလီၤ. ယဆၢမုၢ်လၢ်လၢ ဒီပုၢ်ဒီဝဲၢ်အမုၢ်အဖးတံၢ်ပုၢ်ဝဲၢ်နီၢ်ကၠီ အယံၤဘိခဲလၢာ်ကက့ ကိးဆူၣ်သးဖှံမၤန့ၢ်အီၣ်ကဲ အလီၢ်ခံကတၢၢ်ပူၤဒုၣ်ပူၤဒါ တၢ်ဘျုးတၢ်ဘျုးကိးဂၤဒဲးလီၤ. တၢ်ဘျုး.